အီၣ်မူနီၤ, တၢ်အလူၢ်အီၤတဘ့ၣ်ဃီ အီၣ်လၢလၢဆၢလၢအံၤ, အီၣ်မူနီၤ, အီၣ်မူနီၤ, အီၣ်လၢလဲၤမ့ၢ်တဂ့ၤဧါ, အီၣ်လၢဆၢအံၤ, အီၣ်မူနီၤ, ဘီၣ်ပၢအီၣ်လၢဆၢအံၤ မ့ၢ်ဆ့တီဒီးထူပျဲၢ်ထံလီၤ, မၤတၢ်တကဲလၢၤဘၣ်, အိၣ်ကဒ်မ့ၢ်လီၤ, တဲမ့ၢ်ကီးလၢဂုၢ်ဟဲလီၤတဘိဒီး ညီဖုပျုၢ်ဂၤ, အတၢ်တီအံၤန့ၣ်န့ၣ် ပကိးဝဲဒၣ်လၢ တၢ်ဖျဲးကျိ, ဂုၢ်ဟဲလီၤတဘိ, ညီဖုပျုၢ်ဂၤန့ၣ် ကိးဖးဒိၣ်ဝဲဒၣ် ထီၣ်ကွံ, ထီၣ်ကွံ, ခါဒီးမ့ၢ်တဲမ့ၢ်ဖှံကၠီဒီး, ကိညါဖီအီၣ်ဝံၤကိးဂၤန့ၣ်, တၢ်ကဖီအီၣ်ဝံၤလၢ တၢ်တဒုန့ၣ်အိၣ်ဝဲ, အီၣ်မ့ၢ်တဘျီညါ ယဃုဘီညူဘိ အီၣ်ထီၣ်ဃံတဲ အီၣ်ဘီၣ်ထံ, အီၣ်ဘီၣ်ထံတဲ အီၣ်တဘၣ်ဒီးချီ, တဘၣ်ဒီးချီန့ၣ်အီၣ်ဘဲ, တဘၣ်ဒီးချီန့ၣ်အီၣ်ဘဲယဲ, လၢ ပှၤဖိမုၣ်ပှၤဖိတကျါလၢ နံၤဘၣ်ဖုသးပှၢ်အီၣ်တၢ်မိၢ်နီၤလဲၣ်.